2025 နံၣ် လါဖ့ၤဘြူၤအါရံၤ 22 သီနံၤ ဂီၤ 9 နၣ်ရံၣ် 30 မံးနံးအဆၢကတီၢ် သုးကီၣ်ကးကဘီယူၤဟဲခးလီၤတၢ်ဖဲ KNU လၢၢ်ဒိၣ်ကီၢ်ဆၣ်ပူၤအဃိ လဲၤလီၤတဲာ်ပိၢ်ဖးဝဲဒၣ်ဖဲ ဝါဆဲးသဝီသီခါဖၠၣ်ကရၢၢ်ပူၤဝံၤ ဘၣ်ဟးဂီၤကွံာ်ဝဲတၢ်ဘူၣ်တၢ်ဘါတၢ်သူၣ်ထီၣ်ခံဖျၢၣ်ဒီး တၢ်သူၣ်ထီၣ်တဖၣ်အဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. ဒ်န့ၣ်အသိး ဖဲအပူၤကွံာ် လါဖ့ၤဘြူၤအါရံၤ 18 သီနံၤစ့ၢ်ကီး သုးကီၣ်ကးအသုး ခလရ 74 အံၤ ခးလီၤကျိဖးဒိၣ်ခံဖျၢၣ်ဆူမူကီၢ်ဆၣ်ပူၤအဃိ ညီဘ့ၣ်သးသဝီဖိဘၣ်ဒိဝဲသၢဂၤဒီး ဘၣ်ဟးဂီၤကွံာ်ဝဲကမျၢၢ်အိၣ်ဟံၣ်ခံဖျၢၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးက့န့ၣ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသုးတဖၣ်အံၤ ပညိၣ်ဒုးဝဲကမျၢၢ်အိၣ်ဆိးလီၢ်ကျဲ တၢ်ဖံးအီၣ်မၤအီၣ်လီၢ်ကျဲတဖၣ်ဒီး တၢ်ဘူၣ်တၢ်ဘါတၢ်သူၣ်ထီၣ်အလီၢ်တဖၣ်လၢကဘီယူၤမ့ၢ်ဂ့ၤ drone တၢ်ဒုးမ့ၢ်ဂ့ၤဒီး ခးလီၤကျိဖးဒိၣ်တဖၣ်အိၣ်ဝဲကိးမုၢ်နံၤန့ၣ်လီၤ. သုးကီၣ်ကးအသုးတၢ်မၤအၢမၤသီတဖၣ်အဃိ လီၢ်ကဝီၤကမျၢၢ်တဖၣ် ဘၣ်အိၣ်ဘၣ်ဆိးဘၣ်ဖံးအီၣ်မၤအီၣ်တၢ်လၢ တၢ်ဘၣ်ယိၣ်ဘၣ်ဘှီအပူၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဒ်န့ၣ်အသိး ဖဲအပူၤကွံာ်လါယနူၤအါရံၤတလါတီၢ်ပူၤ ခီဖျိသုးကီၣ်ကးမၤကမၣ်ပှၤဂ့ၢ်ဝီခွဲးယာ်ကလုာ်ကလုာ်အပူၤ လီၢ်ကဝီၤကမျၢၢ်လၢတၢ်ကမၣ်တအိၣ်ဘၣ်သံဝဲ 15 ဂၤ, ဘၣ်ဒိဝဲ 42 ဂၤဝံၤ တၢ်သိၣ်လိကၠိဒီးတၢ်ဘူၣ်တၢ်ဘါတၢ်သူၣ်ထီၣ်တဖၣ်ပာ်ဃုာ် ကမျၢၢ်ဟံၣ်ဃီတၢ်သူၣ်ထီၣ်ခဲလၢာ်ပာ်ဖှိၣ် ဘၣ်ဟးဂီၤကွံာ်ဝဲ 46 ဖျၢၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ.